ဂီၤလၢအဂ့ၤ, ဂီၤနံၤဟါနၤလၢအဂ့ၤကိးဂၤဒဲးလီၤ. ယပှၤကလုာ်ပှၤကညီဖိ ခိၣ်နၢ်သရၣ်သမါ မိၢ်ပၢ်ဖံဖု ဖိမုၣ်ဖိခွါလံၤဖိပှီၤဖိခဲလၢာ်နီၤ. အဝဲတနံၤညါအံၤန့ၣ်ဒီးလၢ အဝဲကီၢ်အမဲရကၤန့ၣ် အဝဲ လါထီၣ် 2 သီနီၤ, လါထီၣ် 2 သီ 2024 အဝဲန့ၣ်ဒီးပသးအိၣ်ဆၢဂ့ၤဆၢဝါလိာ်ပသးလီၤ. အဝဲမ်ပပာ်တ့ၢ်ကွံာ် တၢ်လၢအတကြၢးတဘၣ် တၢ်လၢပမၤတ့ၢ်အီၤ ပတဲတ့ၢ်အီၤ ပအိၣ်မူတ့ၢ် ပလဲၤတ့ၢ်အီၤလၢ 2023 လၢအကမ့ၢ်ကမူၤကမၣ်သ့ၣ်တဖၣ်မ့ၢ်အိၣ်န့ၣ် လၢတၢ်ပာ်ဒ့ၣ်ပာ်ကမၣ် တၢ်ပၢပဲသီလိာ်ပသးတဂၤဘၣ်တဂၤန့ၣ်မ် ပကပာ်တ့ၢ်ကွံာ်အီၤ ဒီးပကအိၣ်မူ 2024 အတၢ်အိၣ်မူလၢအသီန့ၣ်ဒီး အဝဲပကမူသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး တဂၤဒီးကိးနီၢ်ဂၤဒဲးန့ၣ် အဝဲမ့ၢ်ပတၢ်ဆၢဂ့ၤဆၢဝါလိာ်ပသးလၢဂီၤဒီးကတီၢ်နၣ်ရံၣ်ခဲအံၤလီၤ. အဝဲန့ၣ်ဒီး သးအိၣ်တဲက့ၤဒံးလီၤ. ပကွၢ်က့ၤပပှၤကလုာ်ပှၤကညီတခါအံၤဒုဒီး တၢ်သီၣ်တၢ်သဲတၢ်ဘံဘူစၢၤသၢသ့ၣ်တဖၣ်န့ၣ်ဒီး ကတၢၢ်ကတၢၢ်ဝဲတသ့ဘၣ်. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤနီၤ ပသးမံ ပဘၣ်သးမံသးမုာ်ဒီး ပဘၣ်ဆိကမိၣ်တၢ် မ့ၢ်ထီပဘၣ်ထံၣ်တၢ် မ့ၢ်လဲၤ အဝဲအံၤဒီး ပကတဲသ့ၣ်မး တၢ်ဘၣ်ဂံာ်ဂူာ်ဒုးအိၣ်ဝဲ ပတၢ်လၢပမၤတၢ်တမံၤဂ့ၤတမံၤနီၤ လၢနမၤလၢနီၢ်ခိနီၢ်ခီ တၢ်ဘၣ်ဂံာ်ဂူာ်အိၣ်လီၤ. လၢသူၣ်ဂ့ၢ်သးကျိၤနၤအံၤဒီး တၢ်ဘၣ်ဂံာ်ဂူာ်အိၣ်လီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. အဝဲန့ၣ်ဒုးတၢ် ပကမ့ၢ်တၢ်တမံၤဃီအဂီၢ်န့ၣ်ဒီး ပကဆိကမိၣ်သကိးနီၤ ဒီးပကမၤသကိးက့ၤတၢ်တမံၤဃီလၢပပှၤကလုာ် ကအိၣ်မုာ်အိၣ်ခုၣ်ဘၣ်က့ၤအဂီၢ်န့ၣ်ဒီး အဝဲန့ၣ်ဒုး ယအဲၣ်ဒိးတဲဒ်န့ၣ်လီၤမး. ဒီးပမ့ၢ်ဘၣ်ကွၢ်က့ၤ ပမ့ၢ်ထိၣ်ကတြီၤက့ၤ တၢ်မၤတ့ၢ်အသးတခါဘၣ်တခါန့ၣ် ပမ့ၢ်ဆိကမိၣ်က့ၤလၢဖုကီၢ်ခိၣ်ဘိၣ်မံအပၢတၢ် အစိၤအခါန့ၣ် အနီၢ်ကီၢ်ဟီန့ၣ် ကြၢးလၢပထံပကီၢ်ပတၢ်သဘျ့န့ၣ် ကြၢးန့ၢ်လံ. ဘၣ်ဆၣ်နာ်က့ မ့ၢ်ဟဲခီဖျိသးလၢကျဲဒ်လဲၣ်နီၤ ပပှၤကလုာ်ကဒဲကဒဲ လၢတၢ်ပာ်ဒ့ၣ်ပာ်ကမၣ်ခီဧါ, လၢတၢ်တဃူတဖိးခီဧါ, တၢ်ထံၣ်တလီၤပလိာ်ဘၣ်ခီဧါ, လၢတၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဂံာ်ဂူာ် အါစုအါဘျီန့ၣ်နီၤ, အဝဲပကဘၣ်လီၤမုၢ်လီၤဖးကဒိၣ်န့ၣ်ဒီး တဘျီန့ၣ်ဒီး မ့ၢ်စ့ၢ်ကီးတၢ်လၢ တၢ်လီၤမုၢ်လီၤဖးဖးဒိၣ်လၢ ကီၢ်သူလ့ၤအဂံၢ်အဘါ ကဘၣ်လီၤစှၤဝဲလီၤ. ပကွၢ်က့ၤဖုကီၢ်ခိၣ်ဘိၣ်မံအပၢတၢ်အစိၤခါဒုဒီး ပမ့ၢ်တဲဒ်ဒီး ပှၤတနီၤဒီးကထံၣ်ဝဲ ပကတဲလၢဖုကီၢ်ခိၣ်ဘိၣ်မံအမၤတၢ်ဂ့ၤထဲန့ၣ်ညါဒီး ဘၣ်မနုၤအကီၢ်သူလ့ၤတန့ၢ်လီၤ. ဒီးကီၢ်သူလ့ၤမ့ၢ်တန့ၢ်ဘၣ်ဆၣ်နာ်က့ဒီး ယကွၢ်က့ၤလၢဒ်သိး တၢ်လၢအပူၤကွံာ်ပတဲတ့ၢ်မး, ပတဲတ့ၢ်လံမး ယတဲတ့ၢ်လံမးန့ၣ် ပကွၢ်က့ၤလၢဘၣ်ဃးလၢတၢ်ကတဲာ်ကတီၤလၢ အဝဲတၢ်စုကဝဲၤခီၣ်ကဝဲၤတၢ်ခဲလၢာ်ခဲဆ့အီၤ, အဝဲန့ၣ် ပကွၢ်ထံခီန့ၣ်ဒီး ဂၤမၤသးဒ်သိး အလီၤဆီကီတက့ၢ်, လီၤဆီကီတက့ၢ်နီၤ. ဘၣ်မနုၤဃိလဲၣ်န့ၣ် ခဲန့ၣ်ခါန့ၣ် ဖုကီၢ်ခိၣ်ဘိၣ်မံန့ၣ် အဝဲ အပၢတၢ်အစိၤခါန့ၣ် ပကွၢ်က့ၤဒ်သိးလၢတဲတၢ်စုတၢ်ကဝဲၤန့ၣ် မ့ၢ်တၢ်လၢ အဘၣ်ဂီၢ်ဖိမံမး, အခီပညီဖိမံဖိဘဲကကၠီဒီလီၤ. ဒီးတၢ်ဟဲနုာ်ဟးထီၣ်န့ၣ် အဝဲမၤသးဒ်သိးဘၣ်ဂီၢ်နီၤ. ဒီးအဝဲ ဖုကီၢ်ခိၣ်ဘိၣ်မံအဂ့ၢ်န့ၣ်ဒီး အဲၣ်ဒိးတဲဒ်တကဲးဖိမး. အဝဲခဲလၢာ်ပၢတၢ်ခါန့ၣ် မ့ၢ်ဟးတဘျီလၢ်လၢ်နီၤ, မ့ၢ်ဟးတဘျီလၢ်လၢ်န့ၣ် အဝဲမ့ၢ်ဟဲက့ၤန့ၣ်နီၤ, မ့ၢ်ဟဲက့ၤန့ၣ် အါတက့ၢ်လၢအဝဲဟဲက့ၤန့ၣ်ဒီး ဟဲက့ၤစိာ်န့ၣ် အဝဲက့ၤဆှၢဒီးတၢ်စုတၢ်ကဝဲၤလီၤ. ဘၣ်မနုၤအဃိလၢယအဲၣ်ဒိးတဲဒ်လဲၣ်န့ၣ် ပှၤလၢအိၣ်ဘၣ်ဝဲသ့ၣ်ညါဘၣ်ဝဲဖုဘိၣ်မံအတၢ်အိၣ်သးန့ၣ်ဒီး အဝဲန့ၣ်ဒီး တဲပျးယၤလီၤ. တဲပျးယၤန့ၣ်ဒီး ယဆိကမိၣ်ဒ်ဒီး တၢ်မ့ၢ်တၢ်တီခဲလၢာ်ခဲဆ့နၤ မ့တမ့ၢ်နၤန့ၣ်ဒီး ကဘၣ်မ့ၢ်တနီၤ. ဘၣ်မနုၤဃိလဲၣ်န့ၣ် အဝဲမ့ၢ်ဟးန့ၣ် တဲဝဲဒၣ်ဟး မ့ၢ်ဟးမၤတဘျီန့ၣ်နီၤ, အဝဲန့ၣ်တၢ်လၢ မ့ၢ်ဒ်သိးတၢ်စုကဝဲၤတၢ်ပီးတၢ်လီတခါတခါဘၣ် လၢပှၤသုးဖိသံၣ်ဖိဒုးယၤ အပီးအလီန့ၣ် အဝဲန့ၣ် ပှၤလဲၤပိာ်စၢၤက့ၤအီၤလၢခံနီၤ, အဝဲလၢကျဲဒီးကျိာ် ပကတဲတ့ၢ်မး ကျိာ်ဘိၣ်စ့ဘိၣ်သ့ၣ်တဖၣ်န့ၣ်နီၤ, အဝဲန့ၣ်ဟးန့ၣ် တဟဲက့ၤ မ့ၢ်တဟဲက့ၤကလီနါစိၤဘၣ်မး. အဃိန့ၣ် တၢ်ဟဲနုာ်ဟးထီၣ်ဘၣ်ဃးလၢကီၢ်သူလ့ၤအစ့နာ်က့န့ၣ်ဒီး အကဲဝဲပကတဲတ့ၢ်မး ဘၣ်လီၢ်ဘၣ်စးန့ၣ်ဒီးအိၣ်ဝဲ, ခီပညီစ့သ့ၣ်တဖၣ်န့ၣ်ဒီးအိၣ် ပကတဲလၢအိၣ်ဝဲ လၢလၢပှဲၤပှဲၤန့ၣ် ပတဲသ့မး. အဃိန့ၣ် တုၤဒၣ်လဲာ်လၢကဘၣ် အဝဲကဘၣ်ပှ့ၤခးဃာ်ဝဲဒၣ် ပတီၢ်တုၤလၢထူညါ, ထူန့ၣ်ဒီး မ့ၢ်တမ့ၢ်ခီဒုဒ်ပှၤတဲယၤအသိးသ့ၣ်ညါထွဲဝဲအသိးဒီး ယတဲလီၤမး, အပှ့ၤပာ်ပတုၤဒၣ်လဲာ်လၢထူနီၤ, ထူန့ၣ်အကၠီၤလီၤကိၣ်လၢအမၢညါနီၤ, ခံမၢအသၢမၢအဟီဒုဒီး တဲလီၤတံၢ်တသ့ အဝဲတဲအိၣ်လၢအမၢညါ အဃိန့ၣ်ဒီး အဝဲန့ၣ်မၤနၢၤပျီအလီၤပှီၢ်ဖဲန့ၣ်ဘၣ်ဒီး ထူသ့ၣ်တဖၣ်န့ၣ် ထူတခါန့ၣ် အလဲၤက့ၤဖဲလဲၣ်နီၤ ပှၤတသ့ၣ်ညါလၢစ့ၢ်ကီးဘၣ်. နာ်က့အိၣ်လၢပတဲပတဲလီၤ ခီပညီပဟ့ၣ်ထီၣ်တၢ် ပကဟ့ၣ်ထီၣ်က့ၤတၢ်လၢအဒိလၢ တၢ်လၢအပူၤကွံာ်လၢအကြၢး လၢအကြၢးပာ်ဖျါထီၣ်က့ၤလီၤမး. အဃိန့ၣ် အဝဲန့ၣ်တၢ်ဘၣ်လီၢ်ဘၣ်စးန့ၣ်ဒီးအိၣ်ဝဲ အန့ၣ်မးန့ၣ်နီၤ တၢ်ပိာ်အါတဲအါအိၣ်ဒံးလၢ ခိၣ်နၢ်အီၣ်ကျိၣ်အီၣ်စ့ဒံးနီၤ အဝဲန့ၣ် အန့ၣ်မ့မ့ၢ်လၢဖုဘိၣ်မံၤအဒုဒီး မ့ၢ်လၢခိၣ်နၢ်လၢတၢ်ဖီလာ်သ့ၣ်တဖၣ်ဒုဒီး ပတဲတသ့ဘၣ်နီၤ. မ့ၢ်ဖုဘိၣ်မံၤန့ၣ် ဒ်သိး ယန့ၢ်ဘၣ်အဝဲအဂ့ၢ်အကျိၤအသိးန့ၣ် မ့မ့ၢ်လၢကီၢ်သူလ့ၤအစ့နီၤ လၢတၢ်ကရၢကရိဘၣ်ဃးလၢကီၢ်သူလ့ၤအစ့ဒီး အဝဲတအီၣ်ညီဝဲ ပကတဲလၢတအီၣ်ဝဲဘၣ်န့ၣ်သ့နီၤ. အဝဲစ့လၢအတ့ထီၣ်ဒၢးတ့ထီၣ်လီၢ်လၢ ဒ်လဲၣ်ဒ်လဲၣ်တၢ်လၢအကသူဝဲအဂီၢ်န့ၣ် အစ့လၢအဂၤန့ၣ် အဂၤန့ၣ်လီၤဆီဒၣ်ဝဲလီၤ. မ့မ့ၢ်လၢကီၢ်သူလ့ၤအစ့နီၤ လၢအဟဲနုာ်လၢ အခီပညီပကတဲတ့ၢ်မး ဘၣ်ဘျိးဘၣ်ဒါဒီး ဖုဘိၣ်မံၤ တအီၣ်နၢ်စိၤဝဲလၢတၢ် တအီၣ်ဝဲလၢတၢ်ကလီကလီလၢတၢ်တတီတလိၤအပူၤဘၣ်နီၤ. အဃိန့ၣ်ဒီး အဝဲန့ၣ်ဒီး မ့ၢ်ဖုကီၢ်ခိၣ်အတၢ်အိၣ်မူနီၤ တၢ်တိစူၢ်ပာ်သးခဲလၢာ်အအိၣ်မူဒံးအခါမၤတၢ်လၢ အပှၤကလုာ်အဂီၢ်နီၤ. အန့ၣ်ဘၣ်ဆၣ်န့ၣ်နီၤ အဝဲအိၣ်မူထ့ဖိထ့လံၤကၢၤဖိကၢၤလံၤနီၤ လၢတၢ်ခဲလၢာ်ခဲဆ့အပူၤန့ၣ် ထ့ဝဲကၢၤဝဲဒုးဃးဃ့နီၤ. ဘၣ်ဆၣ်နာ်က့ဒီး တၢ်ကဲထီၣ်အသးလၢတၢ်လီၤမုၢ်လီၤဖး တၢ်အ့ၣ်လိာ်ဆိးက့ တၢ်ထီဒါတၢ်လိာ်က့ၤသးလၢပှၤကညီဖိကဒဲကဒဲန့ၣ်အိၣ်ဒံး. အဃိန့ၣ်ဒီးဖုဘိၣ်မံၤ အဝဲလၢ လဲၤပူၤကွံာ်တ့ၢ်အလီၢ်ခံဘျီန့ၣ်ဒီး လၢပပှၤကလုာ်ပှၤကညီဖိအကျါန့ၣ်ဒီး ပကွၢ်ဒုဒီး အဝဲတမျိုးကီက့နီၤ တၢ်ဃူတၢ်ဖိး တၢ်အ့ၣ်လိာ်ဆိးက့ တၢ်ပာ်ဒ့ၣ်ပာ်ကမၣ်တခါအံၤဒု ပကတဲတ့ၢ်မးလၢ အိၣ်ထီၣ် နာ်က့ကတၢၢ်ကတၢၢ်ဝဲတသ့ နာ်က့သုးက့တဘ့ၣ်ဒီးတဘ့ၣ်ဘၣ်န့ၣ် အဝဲတၢ်ပၢတၢ်ဆှၢတၢ်ရဲၣ်တၢ်ကျဲၤန့ၣ်ဒီး အဝဲကလီၤဆီလိာ်ဒံးဂၤအသးန့ၣ်ဒီး ပတဲသ့မး. ပကွၢ်က့ၤလၢသုးက့နွံဘ့ၣ်အကျါန့ၣ် ယတဲလံတဘျီလံ မ့ၢ်သုးက့လွံၢ်ဒီးသုးက့ဃု ခံဘ့ၣ် လၢသုးက့နွံနာ်က့လၢပူၤကွံာ်န့ၣ် ပှၤတဲအါစ့ၢ်ကီးမး. အဃိန့ၣ် ပကွၢ်က့ၤသုးက့ဃုဒီးသုးက့လွံၢ်ခံဘ့ၣ်ဒုဒီး တၢ်ဘံဘူစၢၤသၢလၢ ထံဖိကီၢ်ဖိကမျၢၢ်ဒီးသုးနီၤ, ဒီးသုးဒီးခိၣ်နၢ် ဒီးထံဖိကီၢ်ဖိကမျၢၢ်ဒီးခိၣ်နၢ် န့ၣ်ဒီးတၢ်ဘၣ်ဂံာ်ဂူာ်ဒုဒီး အါဝဲတက့ၢ်, တၢ်ပိာ်အါတဲအါ တၢ်ပဲာ်ထံနီၤဖးဒုဒီးအါဝဲတက့ၢ်. ဘၣ်မနုၤအဃိလဲၣ်နီၤ နမ့ၢ်တၢ်ဂံၢ်စၢ်ဘါစၢ် အိၣ်လၢပှၤဖဲလဲၣ်ခီဖဲလဲၣ်ပၤနီၤ, ခီဖျိလၢထံဖိကီၢ်ဖိကမျၢၢ်သုးမုၢ်သံၣ်ဘိ အနူၤက့ၣ်နၤက့ၣ်ဒီးတကနၣ်ခိၣ်နၢ် အတၢ်သိၣ်တၢ်သီဘၣ်ခီဧါ ဒီးတၢ်ဘံဘူစၢၤသၢ တၢ်ပာ်ဒ့ၣ်ပာ်ကမၣ် တၢ်ဂ့ၢ်တၢ်ကျိၤတၢ်ကီတၢ်ခဲ ဟဲအိၣ်ထီၣ်ဝဲ အါမး. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤ ပမ့ၢ်ထိၣ်ကတြီလၢသုးက့ ဒ်သိးသုးက့ယဲၢ် သုးက့တၢဧါ သုးက့သၢဧါ သုးက့ခံဧါသ့ၣ်တဖၣ်န့ၣ်ဒီး လၢတၢ်ဒုးတၢ်ယၤ အိၣ်ကီစ့ၢ်ကီးလီၤ. နာ်က့ဒီးပကွၢ်က့ၤလၢထံဖိကီၢ်ဖိကမျၢၢ်ဒီးသုးမုၢ်သံၣ်ဘိဒီးခိၣ်နၢ်န့ၣ် တၢ်ဘံဘူစၢၤသၢ တၢ်ပာ်ဒ့ၣ်ပာ်ကမၣ် ဒီးတအိၣ်ဂီၤယီၤကိၢ်ယီၤဘီန့ၣ်ဘၣ်. ဒီးယနာ်နီၤ လၢပတဲလၢဒ်သိးခိၣ်နၢ်လၢဒ်သိး သုးက့ယဲၢ်ဧါ သုးက့ဂၤန့ၣ်နီၤ အဝဲသ့ၣ်တဖၣ်န့ၣ် အထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်မ့ၢ်ပကတဲဒ်လဲၣ် အဝဲထ့ဝဲကၢၤဝဲဖးန့ၢ်ညါနီၤ. ခီပညီတၢ်လၢမၤတ့ၢ်လံအသးတခါ တၢ်ကဲထီၣ်တ့ၢ်လံအသးတခါန့ၣ်လၢ ကြၢးတဲဒံးဧါ တကြၢးတဲဒံးဧါ ကြၢးမၤဧါ တကြၢးမၤ ကြၢးဖးဖျါတဖးဖျါန့ၣ် ပကွၢ်က့ၤထ့ဝဲကၢၤဝဲ တသ့ဖဲအသ့န့ၣ် န့ၢ်ကကၠီဒီ န့ၢ်ကကၠီဒီလီၤ. အါတက့ၢ်အခိၣ်အနၢ်ကဒဲကဒဲ ထံဖိကီၢ်ခိၣ်နၢ်သ့ၣ်တဖၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် အါတက့ၢ်လၢ အတသီၣ်ဝံသဲကလၤ အတတဲအၢတဲသီ အခိၣ်အနၢ် ကဒီးလၢအသုးခိၣ်အသုးက့ခိၣ်မ့ၢ်ဂ့ၤနီၤ, ဒီးအသုးက့ခိၣ်အသုးရ့ၣ်ခိၣ် အဒုးယၤခိၣ် ပဒိၣ်ပပှၢ်သ့ၣ်တဖၣ်န့ၣ် အါတက့ၢ်လၢ အတတဲအီၤလိာ်အဂ့ၢ်ဘၣ် အတပာ်ဒ့ၣ်ပာ်ကမၣ်လိာ်အသးဘၣ်. ယဆိကမိၣ်ကမ့ၢ်ထံဖိကီၢ်ဖိဒီးသုးဖိသံၣ်ဖိသ့ၣ်တဖၣ်န့ၣ်ဒီး ယဆိကမိၣ် ပကတဲတ့ၢ်မးကနၣ်ဒံးအခိၣ်အနၢ်တၢ်သိၣ်တၢ်သီနီၤ, အတၢ် အကလုၢ်အဃိန့ၣ်ဒီး ယဆိကမိၣ်တၢ် ပှၤတဲအတၢ်သီၣ်ဝံသဲကလၤလိာ်သးလၢခိၣ်နၢ်ဒီးထံဖိကီၢ်ဖိ ဒီးသုးမုၢ်သံၣ်ဘိဒီး ပကတဲတ့ၢ်မးလၢတအိၣ်ဘၣ် မ့ၢ်အိၣ်နၤဒီးကအိၣ်ဝဲတစဲးတမှဲ, ဒီးပမ့ၢ်တဲဒံးဒီးတနီၤနီၤဒီး ပှၤကတဲလၢခီပညီ ခိၣ်နၢ်မၤဆူၣ်မၤစိး ပၢဆူၣ်ပၢစိး မၤပျံၤမၤဖုးထံဖိကီၢ်ဖိကမျၢၢ် န့ၣ်ဒီးပှၤထံၣ်ဝဲဒ်န့ၣ်ဒီးကအိၣ်တနီၤ, နာ်က့ဒီးပကဆိကမိၣ်သကိးက့ၤနီၤ ပကွၢ်က့ၤဒီး အဝဲန့ၣ်လီၤဆီနီၤ, ဒီးဒ်သိးနကွၢ်သုးက့သၢခဲအံၤမး တၢ်ဒုးတၢ်ယၤအိၣ်လဲၤလူလီၤနီၤ, အဝဲ န့ၣ်နကွၢ်ကွၢ်မး ပှၤတၢ်မ့ၢ်ပာ်ဖျါဘၣ်န့ၣ် တၢ်ပာ်ဖျါထီၣ်အီၤလၢ အဝဲတၢ်ဝံၤတၢ်တဲာ်တၢ်ရှဲတၢ်လဲၤလဲၤလၢပတီၢ်ပတီၢ်ဒၣ်ဝဲဒီးဘၣ် တၢ်ပာ်ဖျါထီၣ်တၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီးပကွၢ်က့ၤလၢတၢ်ဒ်ပတဲတ့ၢ်န့ၣ်နီၤ တၢ်ပာ်ဒ့ၣ်ပာ်မၤတၢ်အ့ၣ်လိာ်ဆိးက့တၢ် မနုၤမနုၤနာ်က့န့ၣ်ဒီး အဝဲမ့ၢ်တၢ်လၢအဆံးအစှၤလီၤ. ဒီးအဝဲမ့ၢ်ဒၣ်ပကတဲတ့ၢ်မးအိၣ်ဘၣ်လၢတၢ်မဲာ်ညါနီၤ, အိၣ်ဘၣ်လၢတၢ်မဲာ်ညါနီၤ, လၢပကတဲလၢဒ်သိးထံဆၢကီၢ်ဆၢ လၢန့ၣ်ဒီးပတဲသ့လီၤ, လၢအဝဲမုၢ်နုာ်တဖၣ်န့ၣ်နီၤ. ဒီးပမ့ၢ်ဘၣ်ကွၢ်က့ၤဒ်သိး ပဒ်သိးသုးက့လွံၢ် သုးက့ဃုသ့ၣ်တဖၣ်န့ၣ်ဒီး ပကတဲတ့ၢ်မး သုးက့နွံသ့ၣ်တဖၣ်န့ၣ် ဘူးတဟါလၢအခိၣ်သံၣ်ခိၣ်မိ လၢပကတဲတ့ၢ်မး ပကညီခိၣ်နၢ် အဒိၣ်အထီအလီၢ်အကျဲလီၢ်ခၢၣ်သးန့ၣ်ဒီးပတဲသ့မး, ဒီးဘၣ်မနုၤအဃိလၢတၢ်ဘၣ်ဘံဘူစၢၤသၢညီဒီးထံဖိကီၢ်ဖိကမျၢၢ်သုးဖိသံၣ်ဖိဒီးခိၣ်နၢ်သ့ၣ်တဖၣ်ဒီးတၢ်ဘၣ်ဘံဘူစၢၤသၢညီ တဘၢဘၢန့ၣ်ဒီးပနၢ်ပၢၢ်က့ၤတသ့လၢၤဘၣ်. ပမ့ၢ်တဲလၢဒုၣ်ဒါတၢ်ဂိၢ်စုဂိၢ်ခီၣ် ဒုၣ်ဒါအကျဲတိၢ်အကါအံၤကါဘါန့ၣ်ဒီး အတမ့ၢ်ကီၢ်စ့ၢ်ဘၣ်နီၤ. ဒုၣ်ဒါတၢ်ဟဲထီၣ်ဝဲသ့သုးက့ကိးဘ့ၣ်ဒဲးလီၤ. အထံဆၢကီၢ်ဆၢန့ၣ် အဟဲဒၣ်ဝဲလီၤ. လၢဃိၣ်လိာ်ကျိအတိၤဒၣ်လဲာ်န့ၣ် ပကတဲတ့ၢ်မးန့ၣ် ယိၤကီၢ်ကၠီၣ်တဲၣ်ကီၢ်ဆၢမးန့ၣ် အဟဲသူၣ်လီၤဆီလီၤသးချုးဒံး. မ့မ့ၢ်လၢသုးက့အဂၤဒ်န့ၣ် အဟဲဝဲန့ၣ် မ့ၢ်အတနိးဃိၣ်လိာ်ကျိဒီဘိဘၣ်န့ၣ် ယဆိကမိၣ် တၢ်ဘၣ်ကွၢ်ဆၢၣ်မဲာ်လၢဒုၣ်လၢဒါလၢပပှၤသုးမုၢ်သံၣ်ဘိဒ်ကအိၣ်ဝဲလီၤ, အိၣ်ဝဲလီၤတံၢ်လီၤ. အဃိန့ၣ်ဒီးပနၢ်ပၢၢ်တသ့ဘၣ်လၢ ပကတဲတ့ၢ်မး တၢ်အ့ၣ်လိာ်ဆိးက့ တၢ်ဘံဘူစၢၤသၢ တၢ်ပာ်ဒ့ၣ်ပာ်ကမၣ် တၢ်ကီတၢ်ခဲ အိၣ်ထီၣ်အသးသ့လၢ လီၤလီၤဆီဆီလၢပကတဲသိးသုးက့ဃု ဒီးသုးက့လွံၢ်ခံဘ့ၣ်အံၤယဲၢ်န့ၣ်မ့ၢ် ပဆိကမိၣ်က့ၤတဘၣ်လၢၤဘၣ်နီၤ. အဃိန့ၣ်ဒီး ပှၤ ပဖိပလံၤ ပပှၤကလုာ်အါဒံအါဂၤနီၤ အဝဲတမ့ၢ်လၢပပာ်ဒ့ၣ်ပာ်ကမၣ်သုးက့ဃုဒီးသုးက့လွံၢ်ဘၣ်. နာ်က့ပကွၢ်န့ၣ်ဒီး တၢ်ဘၣ်ဂ့ၢ်ဂူာ်န့ၣ်ဒီး လီၤဆီနီၤ တၢ်အိၣ်သးလီၤဆီအဃိန့ၣ်ဒီး ပအဲၣ်ဒိး ယအဲၣ်ဒိးတဲဒ်အံၤလီၤမး ဒီးပဆၢမုၢ်လၢ်လၢ နံၣ်သီလါသီ 2024 အထီၣ်ဒီးပဆိကမိၣ် ပကအိၣ်မူသကိးက့ၤလၢ အဂ့ၢ်ဘၣ်ကျိၤလဲၤဒ်သိး ပမ့ၢ်ပကဲဒ်သိးပခိၣ်ပနၢ်သ့ၣ်တဖၣ်ဒီး ကအိၣ်မူက့ၤ လၢဘၣ်ထံဖိကမၤ ကအိၣ်မူဒီးကမၤတၢ်လၢထံဖိကီၢ်ဖိကမျၢၢ်သုးဖိသံၣ်ဖိတၢ်ဘၣ်သးနီၤ. ဒီးထံဖိကီၢ်ဖိကမျၢၢ်ဒီးသုးဖိသံၣ်ဖိစ့ၢ်ကီးနၤအံၤဒီး ပကအိၣ်မူသကိးက့ၤလၢ ပခိၣ်ပနၢ်အတၢ်ဘၣ်သးနီၤ, ပကဆီၣ်ထွဲမၤစၢၤလိာ်သကိးတၢ်လၢအဘၣ်, သုတမ့ၢ်တၢ်အ့ၣ်လိာ်ဆိးက့ဒီး သုတမ့ၢ်ပမၤသကိးတၢ်ဒီးပဒုၣ်ပဒါမၤသးတၢ်ထံၣ်ဒ်န့ၣ်သ့ၣ်တဖၣ်န့ၣ်ဒီး ကဒုကယီၢ်တရှဲတလဲဘၣ်လၢ တၢ်ဖံးအီၣ်မၤအီၣ် ပကတဲသိးလၢမုၢ်ကျိၤဝဲၤကွာ်န့ၣ်ဒီး ဖီၣ်လိာ်သကိးစုမၤသကိးဒီးဒုၣ်ဒါန့ၣ်ဒီး အဝဲန့ၣ်တၢ်သီၣ်တၢ်သဲတၢ် ပဲာ်ထံနီၤဖးလိာ်သးဒ်အိၣ်နီၤ. အဃိန့ၣ်ဒီးမ့ၢ် ဒ်ယတဲန့ၣ်နီၤ ခီပညီမ့ၢ် အလိၤလၢခိၣ်နၢ်သ့ၣ်တဖၣ်န့ၣ် သုးက့ခိၣ်နၢ်သ့ၣ်တဖၣ်န့ၣ် အတၢ်ဂံၢ်စၢ်ဘါစၢ်ခီ မ့ၢ်ထံဖိကီၢ်ဖိကမျၢၢ်သုးဖိသံၣ်ဖိအတၢ်ဒိကနၣ်တအိၣ်ဘၣ်ခီလဲၣ်နီၤ. တၢ်တခါန့ၣ်ဒီး ယအဲၣ်ဒိးသ့ၣ်ညါဘၣ်ခီက့ၤ. အဃိန့ၣ်ဒီးတဂီၤအံၤန့ၣ်ဒီး ယတဲတၢ်န့ၣ်ဒီး အမ့ၢ်ကမူၤကမၣ် အမ့ၢ်ဘၣ်ခီဒီး ပကကနၣ်ဒီး ပကပဲာ်ထံနီၤဖးသကိးက့ၤအီၤနီၤ. အဝဲန့ၣ် ပဆၢဂ့ၤဆၢဝါလီၤပသးနီၤ. ပကဘၣ်လဲၤဒံးဆူညါနီၤ, ပအိၣ်တသ့ဘၣ် လၢပပှၤကလုာ်ကတုၤလၢ တၢ်သဘျ့အဂီၢ်န့ၣ်ဒုဒီး အဝဲန့ၣ် ပဆၢဂ့ၤဆၢဝါလီၤပသးလီၤနီၤ. ပကလဲၤသကိးလၢ ပကလဲၤဒီး ပကမၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး လၢတၢ်သးတဖျၢၣ်ဃီအပူၤန့ၣ်ဒုဒီး အဝဲန့ၣ်ယဆိကမိၣ်ကမ့ၢ်တၢ်လၢအဂ့ၤဒိၣ်မးလီၤနီၤ. တၢ်ဘျုးကိးဂၤဒဲးနီၤ.